ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် အါဒၣ်တက့ၢ်န့ၣ်န့ၣ်နီၤ, ဖဲလၢတၢ်မၤဝဲဒၣ် December ချုးန့ၢ်က့ၤ December ဒီးပဝဲဒၣ်သ့ၣ်တဖၣ်န့ၣ် ပပာ်ပနီၣ်လၢမ့ၢ်ဝဲဒၣ်ခရံာ်အိၣ်ဖျဲၣ်အလါအသိး, ပအိၣ်ဝဲဒၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီကိးဒံနီၢ်ဂၤဒဲး. မ့မ့ၢ်လၢ ပအဲၣ်ဒိးတဲလူပနီၢ်ဆံးခါအဆၢကတီၢ်န့ၣ် ပအိၣ်လၢဒူလၢသဝီန့ၣ်န့ၣ်နီၤ, ဖဲလၢပကချုးန့ၢ်ဝဲဒၣ်လါ December လီၤန့ၣ်န့ၣ် ပအိၣ်လၢတၢ်ခဲကျါန့ၣ် ပဟးဒီးပသူၣ်ဝံၣ်သးဆၢတၢ်, ပဟးသးဝံၣ်တၢ်လၢပှၢ်ပူၤန့ၣ် ပအိၣ်ဒီးတၢ်သူၣ်ခုသးခု, ပသးဝံၣ်ဝဲဒၣ် December တၢ်သးဝံၣ်သ့ၣ်တဖၣ်, ပသးမုာ်မး. ဒီးဒ်န့ၣ်အသိးစ့ၢ်ကီးန့ၣ်န့ၣ် လါ December တလါန့ၣ်န့ၣ် ဖဲလၢပကချုးန့ၢ်အီၤန့ၣ် တၢ်မၤအသးဒီးပှၤ ဘၣ်မနုၤအဃိလဲၣ်န့ၣ် ဖဲလါ December တလါအတီၢ်ပူၤန့ၣ်န့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဘၣ်သကိးလိာ်ပသးအါမး, ပထံၣ်ဘၣ်လိာ်သကိးပသး, ပဆၢထံၣ်လိာ်သကိးပသး, ဒီးပလဲၤသကိး ပဟး campaign, ဖဲန့ၣ်ပအိၣ်ဒီးတၢ်သူၣ်ခုသးခု တၢ်သူၣ်ပိၢ်သးဝးလီၤ. ပမ့ၢ်က့ၤကွၢ်အံၤလၢလံာ်စီဆှံပူၤစ့ၢ်ကီးဃီန့ၣ်န့ၣ် တၢ်လၢခရံာ်အိၣ်ဖျဲၣ်ဝဲန့ၣ်န့ၣ် အိၣ်ဖျဲၣ်ဝဲဒၣ်လၢ မုၣ်ကနီၤစီဆှံလၢအမ့ၢ်ဝဲဒၣ်မိၢ်နီၢ်မၤရံလီၤ. ဒီး လၢတၢ်န့ၣ်အဃိသတးဒီး ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝဲဒၣ်အဆၢကတီၢ်န့ၣ်န့ၣ် တမ့ၢ်ဝဲဒၣ်တၢ်သးခုဘၣ်လၢပှၤတနီၤအဂီၢ်န့ၣ် ကဲထီၣ်ဝဲဒၣ်တၢ်သူၣ်အုးသးအုးလၢပှၤတနီၤနီၤအဂီၢ်န့ၣ်လီၤ. ဘၣ်မနုၤအဃိလဲၣ် ပမ့ၢ်ကွၢ်က့ၤစ့ၢ်နီၤလၢစိၤဆၢကတီၢ် တၢ်မၤအသးသ့ၣ်တဖၣ်, ဖဲလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အဆၢကတီၢ်န့ၣ်န့ၣ် ပှၤဖိသၣ်အါဒံအါဂၤဘၣ်တၢ်မၤသံအီၤ, ဖဲပမ့ၢ်နၢ်ဟူဘၣ်ဝဲလၢ ပသရၣ်ဘံဆၢအတၢ်သးဝံၣ်ဒ်, တၢ်အံၤကဝံၤဝဲခဲလၢာ်, တၢ်အံၤဆူညါကမၤအသးဆံးလဲၣ်, တၢ်ကအုသီၣ်လၢရၤမါပူၤ, တၢ်ကအုသီၣ်လၢရၤမါပူၤ, ဟီၣ်တၢ်ယၢၤတၢ်ဟီၣ်ပသူဟီၣ်ပသီ, ဒီးလၢလံာ်စီဆှံပူၤပာ်ဖျါထီၣ်ဝဲဒၣ်လၢ နီၢ်ရၤဃ့လးဟီၣ်ဝဲဒၣ်လၢအဖိသ့ၣ်တဖၣ်အဃိဒီး ဒိးတၢ်မၤမုာ်ထီၣ်က့ၤအီၤတအိၣ်ဘၣ်လီၤ တဲဝဲဒၣ်. အဃိသတးဒီး ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ အမ့ၢ်ဝဲဒၣ်တၢ်သးအုးအကတီၢ်လီၤ. စိၤဆၢကတီၢ်ဖဲန့ၣ် ပှၤဖိသၣ်ပိာ်ခွါဖိလၢ အိၣ်ဝဲဒၣ် 2 နံၣ်ဒီးဆူဖီလာ်န့ၣ် ဘၣ်တၢ်ဃုမၤသံအီၤန့ၣ်လီၤ. လၢတၢ်န့ၣ်အဃိသတးဒီး မ့ၢ်ဝဲဒၣ်ကျဲတဘိလၢအကီအခဲဒိၣ်မး လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝဲဒၣ်တဘျီညါအံၤ လၢကဟဲဒီးအုၣ်က့ၤခီၣ်က့ၤဝဲဒၣ် ပဝဲဒၣ်ပှၤဟီၣ်ခိၣ်ဖိ. ခဲမုၢ်ကီၢ်လံာ်စီဆှံသိၣ်လိစ့ၢ်ကီးပှၤ, လံာ်စီဆှံသိၣ်လိပှၤလၢ ဖဲယၡါယၤအဆၢဒိၣ် 11 အဆၢဖိ 1 တုၤလၢ 3 န့ၣ် သိၣ်လိပှၤလၢသ့ၣ်ပဒၢတဘိကမဲထီၣ်လၢယၡဲခိၣ်စီၤအလိၤ, ဒီးဒ့တဒ့ကမဲထီၣ်လၢအဂံၢ်လီၤ တဲဝဲဒၣ်. ဒီးယွၤအသးကအိၣ်ဘှံးလၢအလိၤ. စံးဒၣ်န့ၣ်နီၤ, ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်ဝဲန့ၣ်န့ၣ် ဟဲအိၣ်ဖျဲၣ်ထီၣ်ဝဲလီၤလီၤဆီဆီ လၢတၢ်တဆိကမိၣ်ဒီးပာ်သူၣ်ပာ်သးအပူၤ လၢပှၤဟီၣ်ခိၣ်ဖိသ့ၣ်တဖၣ်မံမုာ်အဆၢကတီၢ်, လၢပှၤဟီၣ်ခိၣ်ဖိသ့ၣ်တဖၣ်တအိၣ်ဒီးတၢ်ဆိကမိၣ်နီတမံၤဘၣ်အဆၢကတီၢ်, နၤတနၤဝဲန့ၣ် ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်ဝဲ. ဒီးဒ်န့ၣ်အသိးစ့ၢ်ကီးန့ၣ် မူခိၣ်ကလူးသ့ၣ်တဖၣ်အိၣ်ဒီးတၢ်သူၣ်ခုသးခု တၢ်သူၣ်ပိၢ်သးဝး, ဒီးဟးဆၢဂ့ၤတၢ်. လီၤဂာ်ဒ်သိးတဟါညါအံၤ ပဝဲဒၣ် ပအိၣ်ကတဲာ်ကတီၤထီၣ်ပသး, ပဝဲဒၣ် Gregorian ကညီဘျၢထံခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး ပအိၣ်ကတဲာ်ကတီၤထီၣ်ပသး. ပလီၤဂာ်ဒ်သိးမူခိၣ်ကလူးဖိသ့ၣ်တဖၣ်လၢပကဟးဒီးဆၢဂ့ၤဆၢဝါဘၣ် ဟံၣ်ဖိဃီဖိဒူဖိထၢဖိသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီးန့ၣ် ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်တဘျီအံၤန့ၣ်န့ၣ် တမ့ၢ်ဝဲဒၣ်လၢကဟဲဒီးအုၣ်က့ၤခီၣ်က့ၤဝဲဒၣ် ပှၤအတီအလိၤသ့ၣ်တဖၣ်အဂီၢ်တမ့ၢ်ဘၣ်. ခီဖျိလၢတၢ်န့ၣ်အဃိသတးဒီး အဝဲဟဲအိၣ်ဖျဲၣ်ထီၣ်တဘျီညါအံၤ ဒ်သိးဒီးကစၢ်ယွၤအတၢ်တိာ်, ကစၢ်ယွၤအလၤကပီၤ ကအိၣ်ဖျါထီၣ်ဝဲဒၣ်အဂီၢ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီးန့ၣ်န့ၣ် လံာ်စီဆှံတဲဘၣ်စ့ၢ်ကီးပှၤလၢ အတၢ်စံၣ်ညီၣ်န့ၣ်န့ၣ်, အတၢ်စံၣ်ညီၣ်န့ၣ်န့ၣ် တစံၣ်ညီၣ်တၢ်ဒ်သိးဒီးအမဲာ်ထံၣ်ဒၣ်ထံၣ်ဝဲဒၣ်အသိးန့ၣ် တမ့ၢ်ဘၣ်. မ့မ့ၢ်တခီန့ၣ် အတၢ်စံၣ်ညီၣ်န့ၣ် မ့ၢ်ဝဲဒၣ်တၢ်စံၣ်ညီၣ်လၢအတီဝဲန့ၣ်လီၤ. ဒီးဖဲလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ဝဲဒၣ်န့ၣ်န့ၣ် တၢ်လီၢ်န့ၣ်န့ၣ် တမ့ၢ်ဝဲဒၣ်တၢ်လီၢ်လၢအဒိၣ်ဘၣ်. မ့ၢ်ဝဲဒၣ်ဝ့ၢ်ဆံးဆံးဖိတဖျၢၣ်. ပမ့ၢ်ကွၢ်ဖဲလံာ်မံကၤ အဆၢဒိၣ် 5 အဆၢဖိ 2 န့ၣ် အဝဲသိၣ်လိစ့ၢ်ကီးပှၤလၢ နဲဒၣ်ဘ့းတလ့ဃ့ၣ်အ့းဖြါသးဧၢ, နဆံးလၢယူဒၤအကထိအကျါဘၣ်ဆၣ်ဒီး ပှၤကဟဲထီၣ်လၢနပူၤဆူယအိၣ်, လၢအကဲထီၣ်ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ပှၤတဂၤန့ၣ်ဟဲဝဲလၢပျၢၤလံၤလံၤ လၢမုၢ်နံၤလၢတၢ်လီၤထူလီၤယိာ်န့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်တဘျီအံၤန့ၣ်န့ၣ် တမ့ၢ်ဝဲဖဲလၢ အဝဲအိၣ်ဖျဲၣ်ထီၣ်ဝဲဒီးနံၣ်လါသ့ၣ်တဖၣ်တမ့ၢ်ဘၣ်. အဝဲဒၣ်မ့ၢ်ဝဲဒၣ်တၢ်အစိၤစိၤဃၣ်ဃၣ်တဂၤအကစၢ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီးန့ၣ်န့ၣ် ပမ့ၢ်ကွၢ်ဖဲလံာ်ယံးရမံယၤအဆၢဒိၣ် မ့ၢ် လံာ်ယံးရမံယၤအဆၢဒိၣ် 2 အဆၢဖိ 11 န့ၣ် သိၣ်လိစ့ၢ်ကီးပှၤဒ်အံၤလီၤ. အဂ့ၢ်ဒ်အံၤ, အအံၤတနံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်လၢသုဂီၢ်လၢစီၤဒၤဝံးအဝ့ၢ်အပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. အိ sorry ယဖးတၢ်ကမၣ်, အဝဲန့ၣ်လံာ်လူၤကၣ်အဆၢဒိၣ် 2 အဆၢဖိ 11 န့ၣ် သိၣ်လိပှၤဒ်န့ၣ်လီၤ. ဒီးလံာ်ယံးရမံယၤအဆၢဒိၣ် 23 အဆၢဖိ 5 န့ၣ်ဟီန့ၣ် သိၣ်လိပှၤလၢ ကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ် ဟဲလၢကဟဲဒုးဂဲၤဆၢထၢၣ် တၢ်အဒ့တီလၢစီၤဒၤဝံးအဂီၢ်, ဒီးစီၤပၤတဂၤကပၢတၢ်, ဒီးအပိာ်မုၣ် ဒီးကဘီၣ်ထီၣ်ညီထီၣ်, ဒီးကမၤတၢ်စံၣ်ညီၣ် ဒီးတၢ်တီတၢ်လိၤလၢကီၢ်န့ၣ်လီၤ. ခီပညီစံးတၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်ဝဲဒၣ်န့ၣ်န့ၣ် ဟဲလၢကဒုးဂဲၤဆၢထၢၣ်က့ၤဝဲဒၣ်, ဒုးဖုသ့ၣ်နီၣ်ထီၣ်က့ၤဝဲဒၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဒံးနီၢ်ဂၤဒဲး ဆၢထၢၣ်က့ၤဝဲဒၣ်န့ၣ်လီၤ. ဒီးအဝဲဒၣ်ကပၢတၢ်လၢတၢ်တီတၢ်လိၤအပူၤလီၤ. ဒီးပသ့ၣ်ညါဘၣ်ပဝဲဒၣ်စ့ၢ်ကီးလၢ ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် စးထီၣ်လၢပမ့ၢ်ပှၤသ့ၣ်တဖၣ်လၢတူၢ်လိာ်ကစၢ်ယ့ၣ်ၡူးခရံာ်န့ၣ်န့ၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝဲဒၣ်ဒီးတုၤလၢဆၢကတီၢ်ခဲအံၤန့ၣ်န့ၣ် ပမၤဘၣ်ယွၤအတၢ်သးခုကစီၣ်အတၢ်ဖံးတၢ်မၤ, ဒီးခရံာ်အတၢ်သးခုကစီၣ်သ့ၣ်တဖၣ် ဟူထီၣ်သါလီၤဝဲဒၣ် အခီၣ်ထံးန့ၣ် မ့ၢ်ဒၣ်တၢ်ဆံးစ့ၢ်ကီးဖိတခါ, ဘၣ်ဆၣ်သနာ်က့ တုၤမ့ၢ်လၢယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝဲဝံၤဘျီဃီန့ၣ်ဒီး တၢ်သးခုကစီၣ်သ့ၣ်တဖၣ် ဟူထီၣ်သါလီၤဝဲဒၣ် သကုၤဆးဒးန့ၣ်လီၤ. တဘျီခါ ပနၢ်ဟူဘၣ်စ့ၢ်ကီး လၢပမိၢ်ပၢ်ဖံဖုအစိၤလၢညါန့ၣ်န့ၣ် ပကဖးဘၣ်လံာ်စီဆှံအဂီၢ်န့ၣ်န့ၣ်န့ၣ် ပကဘၣ်အိၣ်ခူသူၣ်ဒီးဖးခူသူၣ်လံာ်စီဆှံသ့ၣ်တဖၣ် ကစၢ်ယွၤကလုၢ်ကထါလၢမ့ၢ်လံာ်တဘ့ၣ်အံၤ ဒီးဒ်န့ၣ်အသိးစ့ၢ်ကီးန့ၣ်န့ၣ် ဖဲပဖးအီၤအဆၢကတီၢ်န့ၣ် တၢ်မ့ၢ်ထံၣ်ပှၤန့ၣ်န့ၣ် တၢ်ဃုမၤသံပှၤ ပှၤလၢအစူၢ်က့ၤနာ်က့ၤတၢ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ဘၣ်တၢ်ဃုမၤသံပှၤန့ၣ်လီၤ. အဃိသတးဒီး မ့ၢ်လံာ်စီဆှံတဘ့ၣ်လၢအမူဝဲ လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကိးဒံးနီၢ်ဂၤဒဲးအဂီၢ်, ဒီးပမ့ၢ်ဖးအီၤ ဒီးအဲၣ်ဒိးဝဲဒၣ်လၢပကဖးအီၤ လံာ်စီဆှံတဘ့ၣ်အံၤ, တုၤမ့ၢ်လၢပဖးအီၤဒီး ကဒုးမူထီၣ်ဂဲၤထီၣ်ပသး, ဒီးပကသ့သ့ၣ်ညါဝဲဒၣ် တၢ်မ့ၢ်တၢ်တီ, တၢ်တီတၢ်လိၤ, ဒီးတၢ်ပှ့ၤက့ၤပှၤ လၢတၢ်ဒဲးဘးအပူၤန့ၣ်လီၤ. ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်လၢပဂီၢ်န့ၣ်န့ၣ် တမ့ၢ်လၢကဟဲဒီးကစံၣ်ညီၣ်တၢ်အဂီၢ်တမ့ၢ်ဘၣ်. ဟဲဒီးကဟဲပှ့ၤက့ၤဝဲဒၣ်သးသမူသ့ၣ်တဖၣ်ကိးဒံးနီၢ်ဂၤဒဲး လၢအလီၤမၢ်ဆူတၢ်ခံးတၢ်နၤသ့ၣ်တဖၣ်န့ၣ်လီၤ. တဟါညါအံၤစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးဘၣ်မနုၤအဃိလဲၣ်န့ၣ်န့ၣ် ယဆိကမိၣ်လၢပဖုသရၣ်ကဟဲလၢပသိးပကျါလီၤ. လၢမံၤတူပှၢ်တီၤဆၢကတီၢ်, ဒီးပဆၢနၢ်ဟူဘၣ်အတၢ်ကစီၣ်ဖိသ့ၣ်တဖၣ်, ဒီးတဟါညါအံၤန့ၣ် ယဘၣ်ကဲဝဲဒၣ် အဝဲဒၣ် ခံဂၤတၢ်မၤန့ၣ်လီၤ. လၢဖုသရၣ်လီၢ်ဒီးယကဲထီၣ်က့ၤဝဲ, ဒီးလၢယလီၢ်ဒီးယကဲထီၣ်က့ၤယဲ, ကဲထီၣ်က့ၤဝဲဒ်န့ၣ်, ဘၣ်ဆၣ်သနာ်က့တၢ်ခဲလၢာ်မ့ၢ်ဝဲဒၣ်ကစၢ်ယွၤတၢ်ကတဲာ်ကတီၤ လၢပဝဲကိးဒံးနီၢ်ဂၤဒဲးန့ၣ်လီၤ. တဟါညါအံၤတၢ်ကစီၣ်ဖိ မ့ၢ်ဒၣ်လံာ်စီဆှံစးဘီစိဖိ လၢပဝဲကိးဒံးနီၢ်ဂၤဒဲးလၢပဟံးန့ၢ်က့ၤသးဂံၢ်ဘါအဂီၢ်လီၤ. တမ့ၢ်ဝဲဒၣ်တၢ်ကစီၣ်လီၤဘီလီၤမုၢ်အဂီၢ်တမ့ၢ်ဘၣ်. မ့ၢ်ဒၣ်တၢ်လၢဒုးဖုသ့ၣ်နီၣ်ထီၣ်က့ၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပတၢ်စူၢ်တၢ်နာ်မ့ၢ်တၢ်မနုၤလဲၣ်, ပတၢ်စူၢ်တၢ်နာ်အထံးအခံဟဲလီၤဖဲလဲၣ်, ဒီးပမ့ၢ်ပှၤသ့ၣ်တဖၣ်လၢအထူၣ်ဖျဲးထီၣ်က့ၤလၢတၢ်မနုၤလဲၣ်, ဒီးပန့ၢ်သါဘၣ်တၢ်မူအထူအယိာ်ခီဖျိလၢမတၤလဲၣ်, ခီဖျိလၢယ့ၣ်ၡူးခရံာ်အဃိန့ၣ်လီၤ. တၢ်သးဝံၣ်သိၣ်လိစ့ၢ်ကီးပှၤမုာ်မး, သးခု သကိးယ့ၣ်ၡူးဟဲဝဲ, ဒီးကဟီထီၣ်ကွံာ်တၢ်ဒဲးဘးန့ၣ် တၢ်အၢကမၤဟးဂီၤဝဲဒၣ်, ကဟဲဆှၢနုာ်က့ၤတၢ်အဂ့ၤ လၢတၢ်ဆိၣ်ဃီၣ်အလီၢ်. တဘျီပမ့ၢ်ပှၤတၢ်ဒဲးဘးဖိ, ခီဖျိလၢပမိၢ်ပပၢ်, မိၢ်ဒိၣ်ပၢ်ဒိၣ်သ့ၣ်တဖၣ် တဒိကနၣ်ကစၢ်ယွၤအကလုၢ်အဃိသတးဒီး ဘၣ်တၢ်ဆိးဃီၣ်လီၤ. ပကဲထီၣ်ပှၤဘၣ်တၢ်ဆိးဃီၣ်ဃုာ်ဒီး မိၢ်ဒိၣ်ပၢ်ဒိၣ်သ့ၣ်တဖၣ်, ခီဖျိယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်ဒီး ပန့ၢ်သါဘၣ်က့ၤတၢ်မူအထူအယိာ်ကိးဒံနီၢ်ဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲး, ဆိၣ်ဂ့ၤက့ၤဒီပုၢ်ဝဲၢ်ဖိကိးဒံနီၢ်ဂၤဒဲးဒီးပဝဲ ဖိမုၣ်ဖိခွါဖိသ့ၣ်တဖၣ်ကိးဒံနီၢ်ဂၤဒဲးလၢပဟဲသးခုလၢတဟါညါအံၤ, ကစၢ်ယွၤကဆိၣ်ဂ့ၤက့ၤသုဝဲကိးဒံနီၢ်ဂၤဒဲး ခရံာ်ဖိဟံၣ်ဖိဃီဖိဒူဖိထၢဖိ, ခရံာ်အိၣ်ဖျဲၣ်အလါကဲဆၢ စိာ်န့ၢ်သု တၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခု တၢ်အိၣ်ကူၣ်အိၣ်ပှဲၤ မ့ၢ်ပတၢ်ဆၢဂ့ၤဆၢဝါလိာ်သကိးက့ၤပသးန့ၣ်လီၤ. ခဲအံၤန့ၣ် ပကလဲၤဆူတၢ်ထုကဖၣ်လၢပှဲၤ လၢပဖံသရၣ်မုၣ်လၢၢ်ထူလီၤ.